နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, အဲၣ်ဒိးဟဲ update ထီၣ်ဂုာ်ဂိၤမီၣ်သကိးဒီပုၢ်ဝဲၢ် လၢပိာ်ထွဲယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖး လၢတၢ်ဂ့ၢ်တၢ်ကျိၤဘၣ်ဃးလၢပှၤဃ့ၢ်မှံဟးဖျိး လၢဒဲကဝီၤတၢ်လီၢ်ခွံတီၤအဂ့ၢ် အခီၣ်ထံးဒုး ပဆိကမိၣ်လၢကသံၣ်သရၣ်အတၢ်ဆီၣ်သနံး ဒီးအတၢ်ဃုကျဲသ့ၣ်တဖၣ် ဒီးတီၣ်ထီၣ်ဝဲဒၣ်တုၤလၢပဒိၣ်ဖးဒိၣ်လံ. ဘၣ်ဆၣ်သနာ်က့ တၢ်မၤအသးဖဲလၢဟ့ကဝီၤ အတၢ်ပၢအလီၢ်တခါအံၤန့ၣ် မ့ၢ်တၢ်တခါလၢအလီၤသးအုးဖးဒိၣ်ညါ ကွဲးဝဲဒၣ် ကွဲးလီၤဝဲဒၣ်လၢ สำนักข่าวชายขอบ ထံဆၢကီၢ်ဆၢအတၢ်ကစီၣ်နီၤ တဲဝဲဒၣ်မုၢ်ကျိၤဝဲၤကွာ် အဝဲၤလီၢ်ခိၣ်သ့ၣ် လၢလၢဟ့န့ၣ် အဝဲဒၣ်ဟ့ၣ်ကူၣ်ဟ့ၣ်ဖးဝဲလၢ မ်ကဆှၢက့ၤပှၤဃ့ၢ်မှံဟးဖျိးသ့ၣ်တဖၣ်ဆူကညီအကီၢ်န့ၣ်တက့ၢ် တဲဝဲဒၣ်နီၤ. ဘၣ်မနုၤလဲၣ် ခဲအံၤန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး KNU န့ၣ် control ဝဲဒၣ်ဟီၣ်ကဝီၤသ့ၣ်တဖၣ်လၢာ်လံ, ဒီးနီၤဖျိးထီၣ်ကွံာ်ဝဲဒၣ်ပယီၤအသုးသ့ၣ်တဖၣ်န့ၣ် လၢာ်ဝဲဒၣ်ဃၣ်ဃၣ်လံ, ဒီးအဝဲသ့ၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကတူၢ်လိာ်ဝဲဒၣ်ပှၤဃ့ၢ်မှံဟးဖျိးသ့ၣ်တဖၣ်လၢကက့ၤအိၣ်လၢကညီကီၢ်စဲၣ်န့ၣ်လီၤ. အဝဲလဲၤကဒီးတပၤဒီး ဂိၤမီၣ်တကိးသ့ၣ် နီၤလဲၤကးဝဲဒၣ်တကပၤဒ့ လၢကဟ့ၣ်ဖံးဟ့ၣ်မၤတၢ်လၢယိၤကီၢ်အပူၤ ဒီးကဒုးတူၢ်ဘူးတူၢ်ငါ အခီၣ်ထံးဒုးကရူၢ်ကရၢသ့ၣ်တဖၣ် ဒီးကမံးတံာ်လၢဘျီၣ်ဒိၣ်ကရူၢ်န့ၣ် အဝဲတၢ်ဟ့ၣ်ကူၣ်ဒီး ဃ့ထီၣ်ဝဲ ပတံထီၣ်ဝဲဒီး ပကတဲမးလၢ TBC IRC အကမံးတံာ်သ့ၣ်တဖၣ်ဂုာ်ကျဲးစၢးဝဲစ့ၢ်ကီး ဒီး ပှၤဘၣ်မူဘၣ်ဒါဖးဒိၣ်လၢဒဲကဝီၤသ့ၣ်တဖၣ် ဂုာ်ကျဲးစၢးဝဲစ့ၢ်ကီးန့ၣ်လီၤ. အဝဲအံၤတၢ်ကစီၣ်တခါအံၤန့ၣ် ပဖးဒီးဘၣ်ပသး ကဲထီၣ်တၢ်ကိၢ်တၢ်ဂီၤလၢပဂီၢ်က့ၤ ဘၣ်မတၤဒ်လဲၣ်, တၢ်ဒုးတၢ်ယၤဝံၤဝဲဒၣ်လၢ တလၢတကၠီဒံးဘၣ်, ဒီးပယီၤန့ၣ် ကဟဲတ့ၢ်လီၤဝဲဒၣ်မ့ၣ်ပိၢ် ဆံးယံာ်လဲၣ်န့ၣ် ပှၤတဂၤမးတသ့ၣ်ညါဒံးဘၣ်န့ၣ်လီၤ. အဃိသတးန့ၣ် ပှၤဃ့ၢ်မှံဟးဖျိးအဂၤ အ ကးကတၢၢ်တကကွဲၢ် မ့ၢ်က့ၤအိၣ်လၢကညီကီၢ်စဲၣ်န့ၣ် ကၠီၣ်တဲၣ်သူတၢ်ကတိၤ จะปลอดภัยหรือเปล่า ชีวิตและทรัพย์สิน အသးသမူဒီးအတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် မ့ၢ်အကပူၤဖျဲးဒီးတၢ်လီၤပျံၤလီၤဖုးက့ဧါ. အဝဲဒၣ်န့ၣ် မ့ၢ်ဝဲဒၣ်တၢ်သံကွၢ်တခါစ့ၢ်ကီးန့ၣ်လီၤ. တၢ်ကစီၣ်ဒုးကွဲးဝဲဒၣ်လါထီၣ် 4 သီဖဲမဟါ ဖဲမုၢ်နၤခီနီၤ ပှၤအမံၤဝဲဒၣ်လၢ ชัยวัฒน์ วิทิตธรรมวงศ์ အဝဲမ့ၢ်ဝဲဒၣ်ပၢၤလီၢ်ဆ့ၣ်နီၤဒိၣ် ကၠီၣ်တဲၣ်သူတၢ်ကတိၤကိးဝဲ สภาอาวุโสอุตสาหกรรมจังหวัดตาก အဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်နီၤ တဲဝဲဒၣ်တၢ်မၤစၢၤလၢ အကရၢကရိလၢမ့ၢ် TBC IRC ယတဖးလၢအမံၤကျိၤပှဲၤလၢၤဘၣ် ဆိဒီပုၢ်ဝဲၢ်သ့ၣ်ညါလံနီၤ. ဒီး တၢ်ဆီၣ်ထွဲမၤစၢၤလၢအဒုးပလီၢ်ပာ်ဝဲန့ၣ် ပတုၤလံ ခဲခဲအံၤန့ၣ် တၢ်ထီၣ်က့ၤလၢလါ August လံဒီး ဖဲလါ July အသီ 31 သီန့ၣ် တၢ်ကတၢၢ်ပာ်စၢၤလံဒီး အဃိသတးန့ၣ် အဝဲသ့ၣ်တဖၣ် အတၢ်ဟ့ၣ် ပတဲဒ်လဲၣ် အတၢ်ဟ့ၣ်ကူၣ်ဒီးအတၢ်ထံၣ်န့ၣ် ယိၤပဒိၣ်ခိၣ်နၢ်သ့ၣ်တဖၣ်အတၢ်ထံၣ်န့ၣ် တဲဝဲဒၣ်ကြၢးဝဲဒၣ်လၢပကဆှၢက့ၤ ပှၤဒဲကဝီၤသ့ၣ်တဖၣ်ဆူကညီအကီၢ်စဲၣ် ဒီးပကတဲမး ယိၤကီၢ်နကွၢ်ဃီၤထံဝါတကပၤန့ၣ် မ့ၢ်ဝဲဒၣ်ကညီကီၢ်စဲၣ် မ့ၢ်ကညီခိၣ်နၢ်သ့ၣ်တဖၣ် KNU ခိၣ်နၢ်သ့ၣ်တဖၣ်တူၢ်လိာ်ဝဲကပှဲၤထဲလဲၣ်ဒီး တၢ်လီၤပျံၤလီၤဖုးန့ၣ် ကအါမ့ၢ်ကစှၤလဲၣ်လၢပယီၤ ဘၣ်သ့ၣ်သ့ၣ်ပယီၤကဟဲခးလီၤတၢ်ယါန့ၣ်န့ၣ်မ့ၢ် ခါအံၤတၢ်ဒုးလၢ ဂီၤလ့ၤအစခါန့ၣ်မးန့ၣ် တဘၣ်ဂီၢ်ဘၣ်ဒွါဒံးဘၣ်နီၤ. အဃိသတးန့ၣ် တမံၤဂ့ၤတလါဂ့ၤဒီး တၢ်ကစီၣ်ဟးထီၣ်ဒ်အံၤဒီး အဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်ဂိၤမီၣ်တကိးလၢပိာ်ထွဲယၤန့ၣ်လီၤ. ဒီးပှၤမံၤလၢ ชัยวัฒน์ တဂၤန့ၣ် တဲဝဲဒၣ်ပကြၢးလၢပကဆှၢက့ၤဝဲပှၤဃ့ၢ်မှံဟးဖျိးသ့ၣ်တဖၣ်အံၤ လၢအတၢ်လီၢ်တၢ်ကျဲ ကမ့ၢ်လၢအကစၢ်သဝီဘၣ်ဆၣ်သနာ်က့ ကမ့ၢ်ဝဲဒၣ်လၢကညီကီၢ်စဲၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်ဒီး KNU မၤန့ၢ်ဝဲသ့ၣ်တဖၣ်န့ၣ်လီၤ. တၢ်အံၤမ့ၢ်ကညီက့ဧါနီၤ, ကညီကညၣ်မုၢ်က့ဧါဒုး ပတသ့ၣ်ညါဘၣ်နီၤ. ဒီးတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်နီၤ, အဝဲဒၣ်တၢ်သံကွၢ်ပှၤမၤတၢ်ကစီၣ်န့ၣ် သံကွၢ်အီၤ တဲဝဲဒၣ် ပကဆှၢက့ၤအဝဲသ့ၣ်သ့ၣ်တဖၣ်န့ၣ် မ့ၢ်ပကမၢအဝဲသ့ၣ် က့ၤမၤပှဲၤတၢ်လီၢ်တၢ်ကျဲဧါ, မ့တမ့ၢ်ဘၣ်န့ၣ် က့ၤမၤပှဲၤတၢ်အလိၣ်တခါခါတခီဧါ. ဒီး ชัยวัฒน์ န့ၣ် စံးဆၢဝဲဒၣ် ဝံသးစူၤနီၤ တဲဝဲဒၣ် ပမ့ၢ်ဆှၢက့ၤန့ၣ် ပတၢ်လိၣ်ဘၣ်န့ၣ် အိၣ်အါဒိၣ်မးစ့ၢ်ကီးလၢတၢ်ဖံးတၢ်မၤအပတီၢ်, လၢပကမၢအီၤဒီးပကငါပှၤသ့ၣ်တဖၣ်အပတီၢ်, ဒီးနမ့ၢ်ဆှၢက့ၤအီၤန့ၣ် ကက့ၤမၤပှဲၤတၢ်လီၢ်ဧါ, ကန့ၣ်ဃီနီၤ ကကဲထီၣ် ပတၢ်ဂံၢ်တၢ်ဘါ ဒီးပတၢ်လိၣ်ဘၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်န့ၣ် မ့ၢ်ကလီၤစှၤက့ဧါ. မ့မ့ၢ်လၢ ชัยวัฒน์ န့ၣ် တဲဝဲဒၣ်သးတထံၣ်ဃုာ်ပှၤသ့ၣ်တဖၣ်အံၤန့ၣ် ဘၣ်မနုၤလဲၣ် အမၢပူၤတ့ၢ်တအိၣ်ဘၣ် တဲဝဲဒၣ် အါတက့ၢ်န့ၣ် တၢ်အိၣ်ဖျဲၣ် ส่วนใหญ่เกิดในประเทศไทยซึ่งไม่มี အိၣ်ဖျဲၣ်အါတက့ၢ်န့ၣ် ဟဲအိၣ်ဖျဲၣ်ကီၢ်ကၠီၣ်တဲၣ်ဒုးပသ့ၣ်ညါ တဲဝဲဘၣ်ဆၣ်သနာ်က့ တၢ်ခီဖျိဒီးကွၢ်ထွဲဝဲလီၤတံၢ်လီၤဆဲးန့ၣ် တအိၣ်ဘၣ် အဝဲဒၣ်န့ၣ် ที่สำคัญคือเมื่อออกมาแล้วนายจ้างจะรับผิดชอบ တဲဝဲဒၣ်မ့ၢ်လဲၤထီၣ်မၤတၢ်လၢတၢ်ချၢန့ၣ် အသ့ၣ်ခိၣ်လၢအငါသ့ၣ်တဖၣ်န့ၣ် မ့ၢ်ကဟံးမူဟံးဒါလီၤတံၢ်လီၤဆဲးက့ဧါ အဝဲဒၣ်န့ၣ် မ့ၢ်တၢ်ဘၣ်ယိၣ်စ့ၢ်ကီးန့ၣ်လီၤ. ဒီးပှၤမၤတၢ်ကစီၣ်န့ၣ် လၢ ชายขอบ နီၤ Cross Border အပှၤမၤတၢ်ကစီၣ်န့ၣ် သံကွၢ်ကဒါဒီးတဲဝဲဒၣ် ပတကြၢးမၤစၢၤအဝဲသ့ၣ်လၢတၢ်လိၣ်ဖဲအကိၢ်အဂီၤအဆိအချ့ ဘၣ်ဃးလၢကသံၣ်ကပၤ တၢ်အီၣ်တၢ်အီသ့ၣ်တဖၣ်န့ၣ်ဧါ. ဒီးအဝဲသ့ၣ် ชัยวัฒน์ န့ၣ် စံးဆၢကဒါက့ၤဝဲ တဲဝဲဒၣ်ပကစၢ် ကီၢ်ရ့ၣ် အဒူဖိသဝီဖိသ့ၣ်တဖၣ်မးန့ၣ် ပလုၢ်အီၣ်တဘၣ်ဂီၢ်ဘၣ်ဒွါဘၣ်နီၤ တဲဝဲဒၣ်ဒ်န့ၣ် အခီဖျိကမ့ၢ်ဘၣ်ဖုးလၢတၢ်ဒုးတၢ်ယၤအဆၢကတီၢ်နီၤ ဘၣ်သူအီၣ်ကျိၣ်စ့အါအါဂီၢ်ဂီၢ်အဃိဧါဒုး ပတဲတဘၣ်ဘၣ်တၢ်ဂ့ၢ် ဘၣ်မတၤဒုးလဲၣ် မဟါတနံၤန့ၣ် အဝဲဒၣ်သုးက့ခံအခိၣ် ပကိး แม่ทัพภาคที่ 2 န့ၣ် ကိးအိၣ်ဖှိၣ်ဝဲဒၣ် ကီၢ်ရ့ၣ်အခိၣ်န့ၣ် အဂၤ 20 လၢတၢ်လီၢ် ကီၢ်ရ့ၣ်အဘ့ၣ် 20 ဒီးကကတိၤဘၣ်ဃးလၢတၢ်လိၣ်အဖီခိၣ်လၢ Cambodia ကီၢ်ဆၢ ဒီး ယိၤဘၣ်ဝံဘၣ်ယိၤဝဲသ့ၣ်တဖၣ်န့ၣ်ဧါ ပတသ့ၣ်ညါဘၣ်. ကျိချံတဖျၢၣ် ကဘီယူၤအသိမ့ၢ်ဂ့ၤ ကျိချံလၢကဟးထီၣ်ကလီတဲာ်တဖျၢၣ်န့ၣ် အလုၢ်အပှ့ၤန့ၣ် တစှၤန့ၢ်လၢအကလးဆူဖီခိၣ်ဘၣ်. အဃိသတးန့ၣ် ကမ့ၢ်ဒ်န့ၣ်စ့ၢ်ကီးဧါဒီး ပတရၢးတဘၣ်ဘၣ်ဒီပုၢ်ဝဲၢ်နီၤ. တဲဝဲဒၣ် 6 လါပူၤကွံာ်လံ အဝဲ ပဒိၣ်န့ၣ် တမၤတၢ်နီတမံၤဘၣ်နီၤ. အနီၢ်နီၢ်တခီန့ၣ် ကညီအခိၣ်အနၢ်သ့ၣ်တဖၣ်ဒီးကညီဖိသ့ၣ်တဖၣ်န့ၣ် အအိၣ်ဒီးတၢ်ရ့လိာ်မုာ်လိာ်လၢအဂ့ၤဒီးကီၢ်ကၠီၣ်တဲၣ်လီၤ. အဃိသတးန့ၣ် ပမ့ၢ်ကွၢ်ကဒါက့ၤလၢပမိၢ်ပၢ်ဖံဖုလၢပျၢၤနီၤ န့ၣ် အဝဲတၢ်ဘၣ်ထွဲအိၣ်နီၤ, ဘၣ်ဆၣ်သနာ်က့နီၤ ชัยวัฒน์ တဂၤအံၤတဲဝဲဒၣ် ပမ့ၢ်လူၤတၢ်ဂ့ၢ်ဝဲန့ၣ် အါတလၢန့ၣ်နီၤ หลายสิบปีแต่ไม่สามารถยุบ ไม่สามารถยุบได้เพราะมันเป็น တဲဝဲဒၣ် ပကွၢ်ထွဲအဝဲသ့ၣ်တ့ၢ်လံနီၤ, တၢ်ကီတၢ်ခဲဒုး အအိၣ်ဝဲလၢကီၢ်ကၠီၣ်တဲၣ်အဂီၢ်စ့ၢ်ကီးန့ၣ်လီၤ. ဒီးအကြၢးကဒၣ်ယဲၢ် ဘၣ်ဆၣ်သနာ်က့နီၤ ပမ့ၢ်ကွၢ်တၢ် အဲၣ်ဒိးတဲဝဲဒၣ်လၢပမ့ၢ်ထံၣ်ကၠိတၢ်လၢပှၤတဖုအံၤအဂီၢ်အါတလၢန့ၣ် ကလီၤတထြုးဘၣ်ဖုးလၢပထံဖိကီၢ်ဖိအဂီၢ် အဝဲမၤကဒီးဒ်န့ၣ်တကပၤဒီး ဒီး ပှၤဘၣ်မူဘၣ်ဒါလၢတၢ်ဂၢၢ်တၢ်ကျၢၤစ့ၢ်ကီးလၢထံဆၢကီၢ်ဆၢနီၤ လၢကီၢ်ကၠီၣ်တဲၣ်ဒီး ကီၢ်ပယီၤန့ၣ် အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်နီၤ တၢ်ပတုာ်ကွံာ်ဝဲဒၣ်တၢ်မၤစၢၤတခါအံၤ ဘၣ်ထံးဘၣ်ဒိဝဲဒၣ် ကမျၢၢ်အါဒိၣ်မး တကးဒံးဘၣ် ကမျၢၢ်လၢအဘၣ်စံၣ်ဝဲဒၣ်တၢ်ဒုးတဘျီတဘျီ နလီၤဆီဒီး နမ့ၢ်ဆှၢက့ၤပှၤတဒူၣ်အံၤန့ၣ် မ့ၢ် ပမၤနးမၤဖှီၣ်တခီ အဝဲဒၣ်န့ၣ်အဲၣ်ဒိး တၢ်ကစီၣ်ပာ်ဖျါထီၣ်ဝဲဒ်န့ၣ် ယတဖးကိးဖျၢၣ်ဒံးဘၣ်နီၤ ဒီပုၢ်ဝဲၢ်သ့ၣ်နီၤ ပကကွၢ်က့ၤလၢ တၢ်လီၢ်တၢ်ကျဲခီန့ၣ် မဲၢ်လး အိၣ်ဝဲဒၣ်လၢထၣ်စီၤယါ အူပျဲၢ် ဖိဖြၣ် နူၢ်ဖိ အူဖး အဝဲဒၣ်န့ၣ် တစှၤဘၣ်နီၤ ဒီးပကတဲမးလၢမဲၢ်ဟီၣ်ကစီၤသ့ၣ်တဖၣ်အိၣ်ဒီဒူၣ်စ့ၢ်ကီးလီၤ. အနီၣ်ဂံၢ်န့ၣ် ပမ့ၢ်ကွၢ်န့ၣ် 45,000 ဂၤနီၤ စှၤကတၢၢ်တဲဝဲဒၣ်နီၤ. ဒီးဖဲတၢ်ပတုာ်ကွံာ်တၢ်မၤစၢၤန့ၣ် သတူၢ်ကလာ်ဒ်အံၤန့ၣ် တအိၣ်ဒီးတၢ်သူၣ်ထီၣ်တၢ်ဂၢၢ်တၢ်ကျၢၤနီတမံၤဘၣ်န့ၣ် ကကဲထီၣ်ဘၣ်ဖုးတၢ်ကီတၢ်ခဲနီၤ, ဒီးတၢ်ဟဲအိၣ်ဝဲဒၣ်လၢတၢ်လီၢ်တၢ်ကျဲဒဲကဝီၤန့ၣ် လၢ border နံၣ် 2527 လံ ဒီးပှၤဘၣ်မူဘၣ်ဒါသ့ၣ်တဖၣ်အံၤ တဲဝဲဒၣ် ได้ประชุมร่วม နီၤ အိၣ်ဖှိၣ်သကိးဝဲဒၣ်လၢတၢ်ဂ့ၢ်တၢ်ကျိၤဒီးတၢ်ကီတၢ်ခဲလၢကပိာ်ထီၣ်အခံ, ဒီးထံၣ်ဝဲဒီး ဃုကျဲဟးထီၣ်သ့ၣ်တဖၣ် ဒီးဃုစ့ၢ်ကီးတၢ်မၤစၢၤလၢကရူၢ်ကရၢသ့ၣ်တဖၣ်တ့ၢ်လံ. အဝဲဒၣ်ပကဘၣ်တဲက့ၤဒ်လဲၣ်သ့ၣ်ညါဘၣ်, ယက report က့ၤညီနီၤ, အဝဲဒၣ်န့ၣ် တဲဝဲဒၣ်ဒ်အံၤနီၤ, ဘၣ်ဃးလၢ สาธารณสุข ဆူၣ်ချ့ဝဲၤကျိၤတကပၤန့ၣ် အဝဲသ့ၣ်အိၣ်ဒီးတၢ်ဘၣ်ယိၣ်, အိၣ်ဒီးတၢ်ဘၣ်ယိၣ်လၢပှၤတဖုအံၤအဂီၢ်ဒိၣ်မးန့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးန့ၣ် หน่วยงานสาธารณสุขในพื้นที่โดยจ้างอาสาสมัครสาธารณสุขทำงานในอัตราเดือนละ အဃိသတး အဝဲဃုပာ်ဖျါထီၣ်ကဒီးဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ဒုးအါထီၣ်ပှၤမၤတၢ်ဖိသ့ၣ်တဖၣ် မ့ၢ်ဒၣ်တၢ်ကီတၢ်ခဲခဲလၢာ် လၢယိၤကီၢ် အဘၣ်ငါဝဲဒၣ် အါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ဘၣ်ဃးလၢထံကီၢ်အတၢ်ဂၢၢ်တၢ်ကျၢၤလၢလၢဟ့အကီၢ်ရ့ၣ် ဒီး ประสานงานกับมูลนิธิภาคเอกชน နီၤ, ဒီးပှၤမၤစၢၤတၢ်လၢကရူၢ်ကရၢလၢကၢ်ဃၢၤတဖျၢၣ် ပဃ့တၢ်အီၣ်တၢ်အီ ဘုသးတၢ်အီၣ်အမိၢ်ပှၢ်သ့ၣ်တဖၣ် ဒ်သိးလၢပကနီၤန့ၢ် ပှၤဃ့ၢ်မှံဟးဖျိးသ့ၣ်တဖၣ်အံၤ မ့မ့ၢ်လၢတၢ်ဆီၣ်ထွဲဘၣ်ဃးလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ပဃု ဒီးပကတီၤပသးနီၤ ประสานงานกับผู้ประกอบการเพื่อทำงาน เข้าทำงานให้ ဝဲဒၣ် พร ทำภายในพื้นที่พิกัดชั่วคราว ศูนย์อพยพชายแดนระบุด้านการจัดการขยะ หน่วยประสานงานคือท้องถิ่นจังหวัด ขอที่หนอเป็นที่ตั้ง ส่วนเรื่องผู้บริโภค ပှၤယတဖးဘျ့ထီၣ်ဘၣ်ထးခိၣ်ဘၣ်နၤ หน่วยงานคือการปกครองอำเภอสามอำเภอ တဲဝဲဒၣ်နီၤ လၢအဝဲတကပၤန့ၣ် လၢပှၤကျဲးစၢးမၤစၢၤတၢ်တကပၤန့ၣ် ပဂုာ်ကျဲးစၢးလဲၤကိးလံ ပမၤလဲၤကိးလံ ပဃုန့ၢ်အတၢ်ဖံးတၢ်မၤအလီၢ်အကျဲလၢ သ့ၣ်ခိၣ်သ့ၣ်တဖၣ်လၢအဲၣ်ဒိးန့ၢ်အပျဲၢ် တဲဝဲဒၣ်နီၤ တၢ်ဖံးတၢ်မၤဒ်အံၤသ့ၣ်တဖၣ်န့ၣ် မ့ၢ်ကဲထီၣ်သး မ့ၢ်ပတုာ်ပမ့ၢ်ဘၣ်ဆှၢက့ၤပှၤတဒူၣ်အံၤညါဒီး ကကဲထီၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်သ့နီၤ. OK ဒီပုၢ်ဝဲၢ်နီၤ ခီဖျိတၢ်ထံၣ်လၢပဒိၣ် အတၢ်ထံၣ်အတၢ်မၢလီၤ ဒီးပှၤဂုာ်ကျဲးစၢးမၤစၢၤဝဲဒၣ် ပှၤဘၣ်ဃ့ၢ်မှံဟးဖျိးတဒူၣ်အံၤ အတၢ်ထံၣ်တလီၤပလိာ်ဘၣ်. အဝဲတဖုန့ၣ် ဂုာ်ကျဲးစၢးလဲၤကိး ပဒိၣ်ဃီဒုး ကြၢးလၢဆှၢက့ၤ အကျဲယါန့ၣ်အိၣ်ခံဘိမး ဒ်တၢ် ပတဲတသ့က့ဘၣ်လၢတၢ်ပၢတၢ်ပြးဖီခိၣ် ယဆိကမိၣ်န့ၣ် တမ့ၢ်လၢတၢ်ဒုးတၢ်ယၤ ကဲထီၣ်သးလၢထံဆၢကီၢ်ဆၢ ယိၤဘၣ်မၤတၢ်ဒုးဘၣ်ဒီး တၢ်ကီတၢ်ခဲဒုးကစှၤဝဲတကဲးနီၤ တၢ်ခီဖျိလၢတၢ်ဂ့ၢ်ဒ်အံၤအဃိသတးန့ၣ် ပဒိၣ်ဃီဘၣ်တဘၣ်န့ၣ် အစ့ထၢၣ်ခံန့ၣ် ကထူၣ်ဖျိဘၣ်ဖုး အစ့ထၢၣ်ခံန့ၣ် လၢစ့ဒၢပူၤန့ၣ် တအိၣ်ဘၣ်ဘၣ်ဖုး နီၤ ဘၣ်မတၤဒ်လဲၣ် အဝဲဘၣ်သဂၢၢ်စ့ၢ်ကီးဒီးထံဂၤကီၢ်ဂၤ အတၢ်ကွၢ်တလီၤဒီးအတၢ်ဆီၣ်သနံးစ့ၢ်ကီး ကကဲထီၣ်ဘၣ်ဖုးတၢ်ကီတၢ်ခဲ အဝဲသ့ၣ်ပာ်သးဒ်န့ၣ် မ့မ့ၢ်ပှၤလၢအဂုာ်ကျဲးစၢးမၤတၢ်ဆူၣ်ချ့ဝဲၤကျိၤဒီးကမံးတံာ်တဖု လၢကျဲးစၢးမၤပူၤဖျဲးဝဲဒၣ်ဒီပုၢ်ဝဲၢ်လၢဒဲကဝီၤသ့ၣ်တဖၣ်အံၤ အတၢ်ထံၣ်တဒ်သိးဘၣ်. ပကတဲမးပှၤခံဖု ပဒိၣ်ဒီး ပှၤလၢအသူၣ်အိၣ်သးအိၣ်ပှၤဃ့ၢ်မှံဟးဖျိးသ့ၣ်တဖၣ် အတၢ်ထံၣ်တလီၤပလိာ်ဘၣ်လီၤ. ယတဲသ့ပှဲၤန့ၣ်လီၤ ဒီပုၢ်ဝဲၢ်နီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် ပနာ်သပှၢ်တၢၢ်လၢတမံၤဂ့ၤတလၢ်ဂ့ၤ အနကညီအဘူၣ်အတီၢ်ဒုး ဒ်သိးပမံၤပှၢ်တဲစိၤဝဲဒၣ်ဒီး ကညီကစံၣ်ညီၣ်ဒၣ်ဝဲဒီး ကျဲဟးထီၣ်ကအိၣ်ဒၣ်တၢ် ပှဲၤဒီးတၢ်ယူးယီၣ်ပာ်ကဲ